2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်. တနံၤအံၤ 2024 နံၣ် လါမ့ၤ 24 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကညီကလုာ်စၢၤသုးခိၣ်နၢ်တဖၣ်အဘၢၣ်စၢၤ ဘၣ်ထွဲတၢ်တီခိၣ်ရိၣ်မဲတၢ်အိၣ်ဖှိၣ်ဖးဒိၣ်ဝံၤဝဲအဂ့ၢ်ဂ့ၢ်တၢ်ကစီၣ်, တနီသရံၣ်ကီၢ်ခီတၢ်ပၢၢ်ဆၢသုးအဖု 80 ဘျဲၣ် ကပာ်ဖှိၣ်မၤသကိးတၢ်တၢ်ကစီၣ်, ဝ့ၢ်တကူၣ်မီၣ်လမၠဲၣ်ကျဲမုၢ်ဖီခိၣ် တိၤတဘိတၢ်ထုးမၤဟးဂီၤကွံာ်ကဒီးလၢမ့ၣ်ပိၢ်တၢ်ကစီၣ်ဒီး ကီၢ်ပယီၤပှၤဘၣ်ကီဘၣ်ခဲဖိ လဲၤအိၣ်လဲၤဆိးလၢကီၢ်သၢဘ့ၣ်တဘ့ၣ်ကန့ၢ်အဂီၢ် တၢ်ဖံးတၢ်မၤတဖၣ်တၢ်စးထီၣ်လံအဂ့ၢ် ကၠီၣ်တဲၣ်ဘၣ်မူဘၣ်ဒါတဲဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ဖဲ 2024 နံၣ် လါမ့ၤ 18 သီနံၤဒီး 19 သီနံၤ ခံသီတီၢ်ပူၤ တၢ်မၤဝဲကညီကလုာ်စၢၤသွဲၣ်ခိၣ်နၢ်တဆီဘၣ်တဆီ တၢ်တီခိၣ်ရိၣ်မဲတၢ်အိၣ်ဖးဒိၣ် တၢ်ရဲၣ်တၢ်ကျဲၤတခါအဂ့ၢ် Karen Intergenerational Leadership Conference, KILC Facebook လံာ်ကပျံၤဘၣ်အပူၤ ပာ်ဖျါဃာ်ဝဲန့ၣ်လီၤ. တၢ်မၤဝဲတၢ်အိၣ်ဖှိၣ်ဖးဒိၣ်မူတၢ်ရဲၣ်တၢ်ကျဲၤအံၤ တၢ်ပညိၣ်ဝဲလၢကညီကလုာ်စၢၤသွဲၣ်ခိၣ်နၢ်တဖၣ်အဘၢၣ်စၢၤ တၢ်ပာ်ဖှိၣ်မၤသကိး တၢ်ဟ့ၣ်ဂံၢ်ဟ့ၣ်ဘါပှၤသးစၢ်တဖၣ်ဒီး ခါဆူညါကီၢ်သူလ့ၤအဂီၢ် တၢ်မၤဂ့ၤထီၣ် ခီၣ်တဃာ်ဂၢၢ်ကျၢၤအံၤအဃိ တၢ်အိၣ်ဖှိၣ်အံၤပူၤအကတီၢ်ခဲအံၤ တၢ်တၤတၢ်တဖၣ်လၢ တၢ်ကွၢ်ဆၢၣ်မဲာ်တဖၣ်ဒီး တၢ်ကဒိးန့ၢ်ဘၣ်ကညီကမျၢၢ်တၢ်မုၢ်လၢ်ကွၢ်စိပာ်ဖှိၣ်အဂီၢ် တၢ်ဂုာ်ကျဲးစၢးတဖၣ် တၢ်ကထံၣ်ဘၣ်အဂီၢ်န့ၣ်လီၤ. တကးဒံးဘၣ် တၢ်ဂုာ်ကျဲးစၢးသူၣ်ထီၣ်န့ၢ်ဝဲစ့ၢ်ကီး ပှၤလၢတီခိၣ်ရိၣ်မဲတၢ်တဂၤစုာ်စုာ်အကံၢ်အစီ တၢ်သူၣ်စူၤသးဂဲၤဒီး တၢ်ကွၢ်စိတဖၣ်အဖီခိၣ် တၢ်နၢ်ပၢၢ်လိာ်သးကဒဲကဒဲကအိၣ်အဂီၢ် တၢ်ပျဲတီခိၣ်ရိၣ်မဲအံၤအကါဒိၣ်ဝဲဒီး နီၢ်တဂၤစုာ်စုာ်အကံၢ်အစီတၢ်လီၤဆီတဖၣ်အဖီခိၣ်န့ၣ်လီၤ. မ့ၢ်စ့ၢ်ကီးကညီကလုာ်စၢၤသွဲၣ်ခိၣ်နၢ်ကိးဂၤဒဲးကပာ်ဃုာ်ဝဲလၢ ကညီနီၢ်ကစၢ်တၢ်စံၣ်ညီၣ်ပၢလီၤသးတၢ်ဒုးအပူၤဝံၤ တၢ်လဲၤထီၣ်လဲၤထီအဂီၢ်ကတိစၢၤမၤစၢၤဝဲန့ၣ်လီၤ. တၢ်အိၣ်ဖှိၣ်ဖးဒိၣ်အံၤ ကညီခိၣ်နၢ်လၢတၢ်လဲၤခီဖျိအိၣ်တဖၣ်ဒီး ကံၢ်စီအိၣ်ကညီခိၣ်နၢ်စၢၤသွဲၣ်တဖၣ်အဘၢၣ်စၢၤ တၢ်ဟ့ၣ်ခီဟ့ၣ်နီၤလိာ်သးတၢ်ထံၣ်တဖၣ် တၢ်တဲပီးတဲသကိးတၢ်တၤတၢ်တဖၣ်ဒီး တၢ်ကသူၣ်ထီၣ်တၢ်ဆဲးကျိးလၢအိၣ်ဂၢၢ်ဆိးကျၢၤတခါအဂီၢ် ကဲထီၣ်ဝဲ platform တခါစ့ၢ်ကီးန့ၣ်လီၤ. အဆိကတၢၢ်ခီၣ်ခါတခါအံၤ တၢ်ကခီဂာ်အကတီၢ်အံၤ တၢ်တၤတၢ်တဖၣ်ဝံၤ တၢ်ကတုၤဆူခါဆူညါတၢ်အီၣ်ကုးအီပှဲၤအဂီၢ် တၢ်ကနဲၣ်န့ၢ်ပှၤကညီတဝၢဆူ တၢ်တီခိၣ်ရိၣ်မဲကျဲတခါအဂီၢ် မ့ၢ်ခီၣ်ခါလၢအကါဒိၣ်တခါအသိးအဂ့ၢ်စံးဝဲန့ၣ်လီၤ. ခံသီတီၢ်ပူၤတၢ်မၤဝဲကညီကလုာ်စၢၤသွဲၣ်ခိၣ်နၢ်တဆီဘၣ်တဆီ တၢ်တီခိၣ်ရိၣ်မဲတၢ်အိၣ်ဖှိၣ်ဖးဒိၣ် တၢ်ရဲၣ်တၢ်ကျဲၤပူၤ KNU ကညီဒီကလုာ်စၢဖှိၣ်ကရၢ ကရၢခိၣ်ပဒိၣ်စီၤကွဲၤထူဝ့ၣ်, နဲၣ်ရွဲၣ်ခိၣ်ကျၢၢ်ပဒိၣ်စီၤတၢ်ဒိၣ်မူ, SGPA ပှၤနဲၣ်တၢ်ဒီး KNU တၢ်မၤဂ့ၤထီၣ်ပၢပြးကံၢ်စီ ကမံးတံာ်နဲၣ်ရွဲၣ် သရၣ်စီၤကပံာ်ပာ်ဃုာ် ကညီခိၣ်နၢ်လၢတၢ်လဲၤခီဖျိအိၣ်တဖၣ်တကးဒံးဘၣ် ကညီခိၣ်နၢ်သီခဲလၢာ်ပာ်ဖှိၣ် 120 ဂၤလဲၤထီၣ်ဝဲအဂ့ၢ် ကွဲးဖျါဃာ်ဝဲန့ၣ်လီၤ. R2K Radio 2 Karen. တနီသရံၣ်ကီၢ်ခီပူၤ တၢ်ပၢၢ်ဆၢဖု 80 ဘျဲၣ် သုးဂ့ၢ်ဝီကပာ်ဖှိၣ်မၤသကိးတၢ်အဂီၢ် ပာ်ဖှိၣ်ဃာ်ဝဲအဂ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အသုးရ့ၣ်ခိၣ်သုးဃဲၤစီၤမူဂ့ၤတဲဝဲလီၤ. တၢ်ပၢၢ်ဆၢသုးတဖၣ်န့ၣ် မ့ၢ်ပှၤတဖၣ်လၢအိၣ်ဖဲ ဘံၣ်တဝဲၢ်တၢ်လီၢ်တဖၣ်အပူၤဝံၤ တၢ်ပာ်ဖှိၣ်အီၤကယီကယီဝံၤအလီၢ်ခံ အိးထီၣ်ဝဲအဖု 80 ဘျဲၣ်အဂ့ၢ် KNLA သုးရ့ၣ် 12 သုးက့နီၣ်ဂံၢ် 4 ဒီး သုးရ့ၣ် 27 သုးက့နီၣ်ဂံၢ် 6 သုးရ့ၣ်ခိၣ်သုးဃဲၤ စီၤမူဂ့ၤတဲဝဲလီၤ. တၢ်ပၢၢ်ဆၢသုးပာ်ဖှိၣ်အပူၤ ကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ် 4 ဒီး သုးက့နီၣ်ဂံၢ် 6 KNLA သုးရ့ၣ်သုးဖိတဖၣ်, ကီၢ်သူလ့ၤသုးမုၢ်ဒိၣ် KTLA သုးဖိတဖၣ်, NUG စုတီၤဖီလာ်ကမျၢၢ်တၢ်ဒီသဒၢသုးတဖၣ်, ကီၢ်ဆၣ်ပကဖကရၢကမျၢၢ်တၢ်ဒီသဒၢသုး, Local PDF ဒီး drone သုးတဖၣ်ပာ်ဃုာ်ဝဲန့ၣ်လီၤ. လၢဒုးယၤဂ့ၢ်ဝီတၢ်ပာ်ဖှိၣ်မၤသကိးတၢ်အဂီၢ်တခီ KNLA သုးရ့ၣ် 12 သုးက့နီၣ်ဂံၢ် 4 ဒီး သုးရ့ၣ် 27 သုးက့နီၣ်ဂံၢ် 6 အသုးရ့ၣ်ခိၣ်သုးဃဲၤစီၤမူဂ့ၤ ကတီခိၣ်ရိၣ်မဲဝဲလီၤ. ဒုးယၤဂ့ၢ်ဝီတၢ်ရဲၣ်တၢ်ကျဲၤတၢ်ပာ်ဖှိၣ်မၤသဃဲၤအီၤအပူၤ မၤဝဲဒ် KNLA သုးဂ့ၢ်ဝီတၢ်တီခိၣ်ရိၣ်မဲအိၣ်အသိး မၤလီၤဆီဝဲအိၣ်ဝဲန့ၣ်လီၤ. ကီၢ်ဆၣ်ဒဝဲၢ်ဒီးလိလိတဖၣ်အပူၤ ကမျၢၢ်တၢ်ဒီသဒၢသုးတဖၣ်တခီ, ကီၢ်ရ့ၣ်ဒဝဲၢ်ပူၤ ကီၢ်ဆၣ်လွံၢ်ဘ့ၣ်ကမျၢၢ်တၢ်ဒီသဒၢသုးခဲလၢာ်ဃၣ်ဃၣ် ပာ်ဖှိၣ်မၤသကိးဒုးယၤဂ့ၢ်ဝီဃုာ်ဒီး KNLA အိၣ်ဝဲအဂ့ၢ်တဲဝဲန့ၣ်လီၤ. သုးပာ်ဖှိၣ်တဖၣ်အံၤ လၢတနံၤအံၤ 5 လါအတီၢ်ပူၤ ထီၣ်ဒုးမၤန့ၢ်ဝဲ ကၠီၣ်ထူသုးကလၢၤ, မီထၣ်သုးကလၢၤ, ယီမီၣ်သဝီသုးကီၣ်ကးသုးကလၢၤ, ပဲဒဲးသုးကီၣ်ကးသုးကလၢၤဒီး ကၠီၣ်စဲၣ်သဝီပျံၤစီထံသုးကလၢၤတဖၣ်န့ၣ်လီၤ. လၢတနံၤအံၤ ဟဲခးလီၤအါထီၣ်တၢ်လၢကလံၤကျါထံကျါတဖၣ်ဝံၤ သုးကီၣ်ကးသုးတဖၣ်ဂုာ်ကျဲးစၢးမၤန့ၢ်က့ၤဝဲ ပဲဒဲးသဝီသုးကလၢၤအဂ့ၢ် သုးပာ်ဖှိၣ်တဖၣ်တဲဝဲန့ၣ်လီၤ. R2K Radio 2 Karen. ဝ့ၢ်တကူၣ်မီၣ်လမၠဲၣ်ကျဲမုၢ် ဘံလ့ ကၠဲးကီးအဘၢၣ်စၢၤ တီၣ်ကလ့သဝီကပၤ မစီတိၤ တၢ်ထုးမၤဟးဂီၤကွံာ်အီၤလၢမ့ၣ်ပိၢ်ဝံၤ ပှၤသံတဂၤဒီး ဘၣ်ဒိဝဲသၢဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. မစီတိၤအံၤ ဖဲမဟါ လါမ့ၤ 23 သီနံၤ ဂီၤ 2 နၣ်ရံၣ်ဃၣ်ဃၣ်ကတီၢ်န့ၣ် တၢ်လဲၤထုးအီၤလၢမ့ၣ်ပိၢ်အဃိ ကၢ်ကွံာ်ခံကဒါအဂ့ၢ် တိၤဟးဂီၤဝံၤအလီၢ်ခံ ဖဲဂီၤခီဆၢကတီၢ် မီတီၣ်တူၢ်သၢခိၣ်တၢ်နီၣ်အီၤလၢအချ့အဃိ လဲၤလီၤတဲာ်ဝဲဒၣ်ဖဲတိၤအံၤအဖီလာ်ဝံၤ သံဝဲတဂၤဒီးဘၣ်ဒိဝဲသၢဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲဟါ 2 နၣ်ရံၣ်ဘျဲၣ်ဃၣ်ဃၣ်အဆၢကတီၢ် တိၤကၢ်ကွံာ်ဝဲ ပှၤလၢတသ့ၣ်ညါတိၤကၢ်တဖၣ် နီၣ်ဝဲမီတီၣ်တူၢ်ဒီး ပတုာ်ဝဲတန့ၢ်တဘျီဃီဘၣ်ဒီး လီၤတဲာ်ဝဲလၢ တိာ်ဖီလာ်လီၤ. သံတဂၤ, ပှၤဘၣ်ဒိဘၣ်ထံးအိၣ်ဝဲဒီး ပှၤလၢသံတဖၣ်စ့ၢ်ကီးအိၣ်ဝဲလီၤ. ပာ်ဖှိၣ်ခဲလၢာ်လွံၢ်ဂၤန့ၣ်လီၤ. ဒီးပှၤတဖၣ်အံၤအိၣ်ဟဲလၢပကိဒီးမီဘျ့ၣ်တကပၤအဂ့ၢ် ဝ့ၢ်ဘံလ့တၢ်မၤစၢၤပှၤတဝၢကရၢ ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. ပှၤလၢလီၤတဲာ်သံဖဲတိၢ်ဟးဂီၤအဖီလာ်န့ၣ်မ့ၢ်ဝဲပိာ်ခွါဝံၤ ပှၤလၢဘၣ်ဒိဘၣ်ထံးတဖၣ်အကျါ ပိာ်မုၣ်တဂၤဒီး ပိာ်ခွါခံဂၤပာ်ဃုာ်ဝဲအဂ့ၢ် အကတီၢ်ခဲအံၤ တၢ်ဆှၢပာ်ဝဲသ့ၣ်ဆူ ဝ့ၢ်ဘံလ့တၢ်ဆါဟံၣ်န့ၣ်လီၤ. မၤစၢၤတိၢ်အံၤအိၣ်ဝဲဒၣ်ဖဲဝ့ၢ်တကူၣ်မီၣ်လမၠဲၣ် သိလ့ၣ်ကျဲမုၢ်အဖီခိၣ်အဃိ အကတီၢ်ခဲအံၤ သိလ့ၣ်တဖၣ်လ့ၣ်လိၤဟးထီၣ်တန့ၢ်လၢၤဘၣ်အဂ့ၢ် တၢ်သ့ၣ်ညါဘၣ်လီၤ. ဖဲအပူၤကွံာ်လါအ့ဖြ့ၣ် 11 သီအနံၤစ့ၢ်ကီး ဝ့ၢ်တကူၣ်မီၣ်လမၠဲၣ်ကျဲမုၢ်အဖီခိၣ် တပျဲကျိၣ်တိၢ် ကၠီၣ်အ့ၣ်တဒါ တၢ်ထုးမၤဟးဂီၤကွံာ်အီၤလၢမ့ၣ်ပိၢ်ဝံၤ သိလ့ၣ်တဖၣ်လ့ၣ်လိၤလ့ၣ်ထီၣ်ဟးထီၣ်ဝဲတန့ၢ်လၢၤဘၣ်အဃိ တၢ်တ့န့ၢ်ဃာ်ဝဲဟီၣ်ခိၣ်ကပံာ်ကျဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio Karen. ကီၢ်ပယီၤပှၤဘၣ်ကီဘၣ်ခဲဖိလၢအိၣ်ဖဲကီၢ်ကၠီၣ်တဲၣ်ဘၣ်ကီဘၣ်ခဲဒဲကဝီၤပူၤတဖၣ် လၢအိၣ်လဲၤဆိးလၢအမဲရကၤကီၢ်စၢဖှိၣ်ကနံၣ်အဂီၢ် ပှၤလၢအကံၢ်စီထီၣ်ဘးတဖၣ် တၢ်ကစးထီၣ်ထံၣ်လိာ်သံကွၢ်အဝဲသ့ၣ်ဒီး တနံၤအံၤအလၢာ်န့ၣ် အဆိကတၢၢ်တဒူၣ်တၢ်ဆှၢကနံၣ်အဂီၢ် ကၠီၣ်တဲၣ်ပဒိၣ်မုၢ်လၢ်ဝဲအဂ့ၢ်တဲဝဲလီၤ. ကီၢ်ပယီၤပူၤကလုာ်ဒူၣ်တၢ်ပၢၢ်ဆၢကရၢလၢပၢၢ်ဆၢထီဒါ ပယီၤသုးဒီးသုးတၢ်ပၢတၢ်ပြးတဖၣ်အဘၢၣ်စၢၤ တၢ်ဒုးတၢ်ယၤတဖၣ်အဃိ ပှၤဘၣ်ကီဘၣ်ခဲဖိ 90000 ဂၤဃၣ်ဃၣ်အံၤ ခီဃီကီၢ်ဆၢနုာ်လီၤအိၣ်ကဒုဆူကီၢ်ကၠီၣ်တဲၣ်ပူၤ လၢဒဲကဝီၤခွံဖျၢၣ်အပူၤန့ၣ်လီၤ. လၢ 1982 ဃၣ်ဃၣ် ဒဲကဝီၤလၢဘၣ်တၢ်စးထီၣ်ဒုးအိၣ်ထီၣ်အံၤအပူၤ ပှၤအိၣ်ဖျဲၣ်ထီၣ်ဖဲန့ၣ်အိၣ်ဝဲဝံၤ ပှၤတနီၤဘၣ်အိၣ်ဝဲလၢဒဲကဝီၤပူၤ လၢအနံၣ်လၢအဆံဘျဲၣ်န့ၣ်လီၤ. 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ တၢ်ဒုးကဲထီၣ်တဘျုးဃီအဃိ ပှၤအါတက့ၢ်က့ၤဆူအတၢ်အိၣ်တၢ်ဆိးတသ့လၢၤဘၣ်. ဖဲအပူၤကွံာ် 2023 နံၣ်လါမ့ၤအပူၤ ကၠီၣ်တဲၣ် အမဲရကၤဒီးဘီမုၢ်စၢဖှိၣ်ကရၢ UNHCR တဖၣ် ပှၤလၢအိၣ်လၢဒဲကဝီၤပူၤတဖၣ် ကဟ့ၣ်ဝဲတၢ်ပျဲလၢ တၢ်ကလဲၤသုးလီၢ်သုးကျဲနုာ်လီၤအိၣ်ဆိးလၢအမဲရကၤအဂီၢ် ဘိးဘၣ်ရၤလီၤဝဲလီၤ. မ့ၢ်လၢတနံၣ်ပှဲၤထီၣ်လံအဃိ တၢ်ကလဲၤအဂီၢ် နီၢ်ကစၢ်တၢ်ဂ့ၢ်တၢ်ကျိၤလၢပှဲၤတလၢပှဲၤအဖီခိၣ် ကၠီၣ်တဲၣ်ပဒိၣ်ဒီး UNHCR တကပၤသမံသမိးဝဲဝံၤလံအဂ့ၢ် ကၠီၣ်တဲၣ်ထံလီၢ်ကီၢ်ပူၤဝဲၤကျိၤတဲဝဲလီၤ. အမဲရကၤတကပၤလဲၤဆူဒဲကဝီၤခံဖျၢၣ်ထံၣ်လိာ်သးဝံၤလံအဂ့ၢ် ကၠီၣ်တဲၣ်ထံလီၢ်ကီၢ်ပူၤဘၣ်မူဘၣ်ဒါတဂၤတဲဝဲလီၤ. ဒဲကဝီၤခွံဖျၢၣ်အကျါ အဝဲသ့ၣ်လဲၤဆူပှၤနီၣ်ဂံၢ်စှၤကတၢၢ် ဒဲကဝီၤခံဖျၢၣ်လၢမ့ၢ် ဘၣ်ဒီၣ်ယါဒီး ထါမ့ၢ်ဒဲကဝီၤတဖၣ်ဝံၤ ထံၣ်လိာ်သံကွၢ်ဝဲပှၤဘၣ်ကီဘၣ်ခဲဖိ 8750 ဂၤန့ၣ်လီၤ. ပှၤလၢဘၣ်တၢ်သံကွၢ်တဖၣ် ကဘၣ်လဲၤဝဲအခါဖဲလဲၣ်ဒီး ဒဲကဝီၤလၢအိၣ်တ့ၢ်နွံဖျၢၣ်တဖၣ် ကဘၣ်လဲၤဝဲအခါဖဲလဲၣ်တခီ ဘၣ်ထွဲကီၢ်ကၠီၣ်တဲၣ်အမဲရကၤမီၢ်သီဝဲၤဒၢးတကပၤ တဟ့ၣ်ဒုးသ့ၣ်ညါကၠီၣ်တဲၣ်ပဒိၣ်ဒံးဘၣ်အဂ့ၢ်တဲဝဲလီၤ. ဘၣ်ဆၣ်သနာ်က့ ပှၤလၢဘၣ်တၢ်သံကွၢ်တ့ၢ်အီၤတဖၣ် လၢတနံၤအံၤလၢာ်အပူၤ ကလဲၤသုးလီၢ်သုးကျဲဘၣ်လၢ ကၠီၣ်တဲၣ်ပဒိၣ်မုၢ်လၢ်ဝဲအဂ့ၢ်တဲဝဲန့ၣ်လီၤ. R2K Radio.